ညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အလံာ်ဟ့ၣ်ယုာ်ဆူ တၢ်မၤလၤကပီၤကညီမၤထွဲမုၢ်နံၤစူၢ်က့ၤ 42 ဝီတဝီ လါအီကူး 12 သီ 2022 နံၣ်. ခိၣ်နၢ်သိၣ်ဒူတဖၣ်ဒီးထံဖိကီၢ်ဖိကမျၢၢ်ခဲလၢာ်သ့ၣ်သုဧၢ, မုၢ်တနံၤအံၤမ့ၢ်ဝဲကညီဒီကလုာ်မၤထွဲဝဲအမုၢ်နံၤစူၢ်က့ၤ 72 ဝီတဝီဒီး ခီဖျိတၢ်ထံတၢ်တီကစၢ်အဘျုးအဖှိၣ်အဃိ ပဒိးန့ၢ်ဘၣ်တၢ်ခွဲးတၢ်ယာ်လၢပပှၤဖှိၣ်မၤသကိးမၤလၤကပီၤဘၣ် မၤထွဲအမုၢ်နံၤအံၤအဃိန့ၣ်လီၤ. လါအီကူး 12 သီ မုၢ်တနံၤအံၤ မ့ၢ်မုၢ်တနံၤလၢအလီၤသူၣ်အုးသးအုးဒိၣ်မး လၢကီၢ်ခိၣ်စီၤဘးအူကၠံ သုးခိၣ်ကျၢၢ်စၢခ့ ဒီးသိၣ်ဒူခိၣ်နၢ်တနီၤ ဘၣ်ဟ့ၣ်လီၤကွံာ်အသးသမူ ဖဲအတၢ်လဲၤမူဒါကတီၢ်တုၤဃီၤဖဲ ထိၣ်ကီးကိးကပၤ ဒုၣ်တၢ်ဟဲကဝီၤအီၤဒီး ဃ့ပာ်လီၤစုကဝဲၤ, မ့ၢ်ပာ်လီၤစုကဝဲၤ ကက့ၤကဝဲဒီး ကဟ့ၣ်က့ၤအီၤလၢလီၢ်လၤ ဒ်အပူၤကွံာ် ကိတိာ်ဝူၤကၠံ ဘၣ်ဆၣ်အဝဲပာ်လီၤတ့ၢ်ဃာ်အတၢ်ဂ့ၢ်မိၢ်ပှၢ်လွံၢ်ထံၣ် လၢအပှၤကလုာ်အတၢ်လဲၤကျဲဆူညါအဂီၢ်အသိး လၢတၢ်သူၣ်ဒူသးဒူပူၤတတူၢ်ဃာ်သးဘၣ်. ခီဆၢဝဲဒုၣ်ဒါဒူဒူ တုၤအသံ 10 အဃိ မုၢ်နံၤလၢအမ့ၢ် 12 သီ 8 လါ 1950 အနံၤ ဘၣ်တၢ်ပာ်ပနီၣ်က့ၤအီၤလၢ မၤထူရၤအမုၢ်နံၤတုၤဆၢကတီၢ်ခဲအံၤန့ၣ်လီၤ. မၤထူရၤခီပညီစံးတၢ်န့ၣ် မ့ၢ်ပှၤတဂၤလၢအစူးကွံာ်ညိကွံာ် နီၢ်ကစၢ်အတၢ်ဘၣ်ဘျုးဘၣ်ဖှိၣ်လၢာ်လၢာ်ဆ့ဆ့, ပှၤတဂၤလၢတီဒီးအတၢ်အၢၣ်လီၤလၢအတၢ်ကရၢကရိဒီးအပှၤကလုာ်အဖီခိၣ်, ပှဲၤဒီးတၢ်အဲၣ်ပှၤကလုာ်အသးနီၢ်နီၢ်, ဒီးလၢပှၤအဂၤကဘၣ်ဘျုးဘၣ်ဖှိၣ်အဂီၢ် တူၢ်ဆါတူၢ်နးသးတုၤ ဟ့ၣ်လီၤကွံာ်အသးသမူ 10 အဃိ, ပှၤဒ်န့ၣ်အသိးတဖၣ် တၢ်ပာ်ပနီၣ်အီၤလၢအမ့ၢ်မၤထူရၤန့ၣ်လီၤ. လၢကညီဒီကလုာ်ခိၣ်နၢ်တဖၣ်အိၣ်ဝဲအါဒံဂၤအကျါ, လီၤဆီဒၣ်တၢ်ပှၤဒ်အမ့ၢ်ကီၢ်ခိၣ်စီၤဘးအူကၠံ ဒီးခိၣ်နၢ်သိၣ်ဒူတနီၤလၢအဟ့ၣ်လီၤတ့ၢ်အသးသမူလၢ ထံကီၢ်ဒီကလုာ်အဂီၢ်ဖဲ 1950 နံၣ် လါအီကူး 12 သီ လၢတၢ်ဒုးဘျီပူၤလၢဘျီဝဲအံၤန့ၣ်, တၢ်ပာ်ပနီၣ်ဒ်မၤထူရၤအသိးဒီး တၢ်သ့ၣ်နီၣ်မၤလၤကပီၤက့ၤအဝဲသ့ၣ်ဖဲ မၤထူရၤအမုၢ်နံၤ လၢအမ့ၢ်လါအီကူး 12 သီအနံၤန့ၣ်လီၤ. ကီၢ်ခိၣ်စီၤဘးအူကၠံမ့ၢ်ကညီကလုာ်ခိၣ်နၢ်အကျါတဂၤ, ခိၣ်နၢ်လၢအပတီၢ်ထီကတၢၢ်ဒီး တၢ်သ့ၣ်ညါပာ်ပနီၣ်ဒ်အမ့ၢ်ပှၤတူၢ်ဒိၣ်ကီးဒိၣ်ဟီၣ်ခိၣ်ကစၢ်တဂၤ, မံၤဟူသၣ်ဖျါလၢဟီၣ်ခိၣ်ဘီမုၢ်လၢပပှၤကညီကလုာ်အကျါတဂၤအသိးန့ၣ်လီၤ. လီၤဆီဒၣ်တၢ်လၢအဟ့ၣ်လီၤကွံာ်အသးသမူလၢ ထံကီၢ်ဒီးကလုာ်အဂီၢ်ဒ်အမ့ၢ်မၤထူရၤအသိးန့ၣ်လီၤ. ကညီကလုာ်ခိၣ်နၢ်ဒိၣ်ထီကတၢၢ်တဖၣ် လၢတၢ်ဒုးတၢ်ယၤပူၤဘၣ်ဟ့ၣ်လီၤကွံာ်အသးသမူလၢထံကီၢ်ဒီးအပှၤကလုာ်အဂီၢ် တုၤလီၤတီၤလီၤဒူဒူဖဲ 1950 နံၣ် လါအီကူး 12 သီအနံၤအံၤန့ၣ်, တၢ်ပၢၢ်ဆၢတၢ်ကရၢကရိခိၣ်နၢ်တဖၣ် ပာ်ဒိၣ်ပာ်ကဲဝဲ, ပာ်ပနီၣ်ဂၢၢ်ကျၢၤဝဲလၢအမ့ၢ်မၤထူရၤဒီး မၤထူရၤမုၢ်နံၤအံၤ ဘၣ်တၢ်ကမၤလၤကပီၤဝဲကိးနံၣ်ဒဲး တဝီဘၣ်တဝီတုၤ မုၢ်မဆါတနံၤန့ၣ်လီၤ. တၢ်မၤလၤကပီၤမၤထူရၤမုၢ်နံၤအံၤ တမ့ၢ်ထဲကီၢ်ခိၣ်စီၤဘးအူကၠံဒီး ခိၣ်နၢ်သိၣ်ဒူလၢအဘၣ်ထွဲဃုာ်ဒီးအီၤတဖၣ်အဂီၢ်ဘၣ်. လၢကညီတၢ်ပၢၢ်ဆၢကမၤနၢၤတၢ်အဂီၢ်, ခိၣ်နၢ်သိၣ်ဒူထံဖိကီၢ်ဖိအါအါဂီၢ်ဂီၢ်လၢအဟ့ၣ်လီၤတ့ၢ်ကွံာ်အသးသမူလၢ တၢ်ဒုးဘျီပူၤတဖၣ်အဂီၢ် ပၣ်ဃုာ်ဝဲစ့ၢ်ကီးလီၤ. ခိၣ်နၢ်သိၣ်ဒူဒီးထံဖိကီၢ်ဖိခဲလၢာ်သ့ၣ်သုဧၢ, ဒ်တၢ်ဂ့ၢ်ဖျါတ့ၢ်လံလၢထးအသိး မုၢ်တနံၤအံၤ အလီၢ်အိၣ်ဝဲလၢပဝဲခဲလၢာ် ပကပာ်ဒိၣ်ပာ်ကဲမၤလၤကပီၤဒီး သ့ၣ်နီၣ်ထီၣ်က့ၤ သကိးခိၣ်နၢ်သိၣ်ဒူမၤထူရၤခဲလၢာ်ခီဖျိအတၢ်ဟ့ၣ်လီၤသးဒီး အတၢ်မၤဘျုးမၤဖှိၣ်တဖၣ်အါန့ၢ်အန့ၣ် ပဝဲစ့ၢ်ကီး ပကဘၣ်ကွၢ်လိမၤယုၤဒိတဲာ်ဂ့ၤသ့ၣ်တဖၣ်, တၢ်ပၢၢ်ဆၢတၢ်မၤကျဲဆူညါလၢ အတဝံၤတတဲာ်ဒံးသ့ၣ်တဖၣ်ဒီး တၢ်လဲၤခီဃီၤဆူညါဒူဒူဃူဃူလၢသူၣ်တဖျၢၣ်ဃီသးတဖျၢၣ်ဃီဝံၤ တၢ်ကအိၣ်ဒီး တၢ်ရိဖှိၣ်ဃူဖိးလိာ်သးကသ့အဂီၢ်န့ၣ်လီၤ. ကီၢ်ခိၣ်စီၤဘးအူကၠံအံၤလၢထံကီၢ်ဒီးကလုာ်အဂီၢ် မၤလၢပှဲၤအမူအဒါဝံၤလံ. ဘၣ်ဆၣ်လၢကညီကလုာ်အဂီၢ် အဝဲကျဲၤလီၤပာ်တ့ၢ် ကျဲသနူဒီးတၢ်မုၢ်လၢ်ကွၢ်စိလၢအဝဲဒါလီၤဃာ်ဒီးသွံၣ်ထံသးသမူအံၤ တလၢထီၣ်ပှဲၤထီၣ်တကတၢၢ်ဒံးဘၣ်. ဖဲအဝဲတချုးလီၤကွံာ်လၢတၢ်ဒုးအပူၤအခါ အဝဲပာ်တ့ၢ်အတၢ်ကတိၤလုၢ်ဒိၣ်ပှ့ၤဒိၣ်တနီၤလၢ တၢ်ပၢၢ်ဆၢအတၢ်နဲၣ်ကျဲအဂီၢ်န့ၣ်လီၤ. တၢ်ကွၢ်ကဒါက့ၤအတၢ်ကတိၤတဖၣ်အံၤ အိၣ်ဝဲဒၣ်ဖုၣ်ဖုၣ်ဖိဒီးတအါတစှၤ, ဘၣ်ဆၣ်လၢတၢ်မၤထွဲက့ၤအီၤတခီ တုၤမုၢ်မဆါတနံၤအံၤ တဝံၤတတဲာ်အီၤညီညီဘၣ်, လၢပှဲၤဒီးအခီပညီယိာ်ဒိၣ်မးန့ၣ်လီၤ. ဒ်ခိၣ်နၢ်သိၣ်ဒူထံဖိကီၢ်ဖိအါဂၤသ့ၣ်ညါတ့ၢ်လံဝဲအသိး, ကီၢ်ခိၣ်စီၤဘးအူကၠံအတၢ်ကတိၤ မၤလိာ်ပိာ်လီၤဝဲလၢခံကတၢၢ်ဖဲ ဖၣ်ပူၣ် Congress အဆၢကတီၢ်န့ၣ်မ့ၢ်ဝဲ ပကညီတၢ်ပၢၢ်ဆၢအံၤ မ့ၢ်တၢ်အခီၣ်ထံးကတၢၢ်တဘျီဒီး တၢ်အကတၢၢ်တဘျီလီၤ. မ့တမ့ၢ်လၢကညီတၢ်ပၢၢ်ဆၢခဲလၢာ် မ့တမ့ၢ်လၢကညီတၢ်ပၢၢ်ဆၢဖိခဲလၢာ် လဲၤလီၤဆူဝ့ၢ်တကူၣ်ဒီး ဒိးလီၤအကိာ်ဘိလၢ ဒုၣ်ဒါကကျီတဲာ်အီၤအဂီၢ်ဘၣ်န့ၣ် ဆူတသ့လၢတက့ၢ်ဘၣ်. ကညီကီၢ်ကန့ၢ်အဂီၢ်ကျဲအိၣ်သၢဘိ, တၢ, ဒုၣ်ဒါကဟ့ၣ်ပှၤလၢတၢ်သးအိၣ်, ခံ, ပဒုးနုာ်ဒုၣ်ဒါ, သၢ, တၢ်အိၣ်သးအတၢ်ဆီၣ်သနံးတဖၣ်အဃိ ပမၤန့ၢ်ကီၢ်သ့လီၤ. ပဂံၢ်ပဘါမိၢ်ပှၢ်လၢတၢ်ပၢၢ်ဆၢကန့ၢ်မ့ၢ်ကမျၢၢ်အဃိ ပလိၣ်ဘၣ်ကမျၢၢ်ကအဲၣ်ပှၤ သးအိၣ်ပှၤပာ်ကဲပှၤန့ၣ်လီၤ. ပဘၣ်ကွၢ်ဃုထံၣ်သ့ၣ်ညါက့ၤ ပတၢ်လီၤတူာ်လီၤကာ်တဖၣ်ဒီးဘှီဂ့ၤထီၣ်က့ၤအီၤန့ၣ်လီၤ. ကီၢ်ခိၣ်စီၤဘီကၠ့ပလီၢ်တဲာ်ဝဲအတၢ်ဂ့ၢ်မိၢ်ပှၢ်လွံၢ်ထံၣ်, တၢ, တၢ်ပာ်လီၤစုကဝဲၤအဂ့ၢ်န့ၣ် တၢ်တဘၣ်ကတိၤအီၤဘၣ်. ခံ, ကညီအစုကဝဲၤကဘၣ်အိၣ်လၢကညီအစုပူၤ. သၢ, ကညီကီၢ်ကဘၣ်တၢ်သ့ၣ်ညါပာ်ကဲအီၤ. လွံၢ်, ကညီအဘူၣ်အတီၢ်ကညီကဘၣ်စံၣ်ညီၣ်တီနံအတၢ်လီၤ. ကညီတၢ်ပၢၢ်ဆၢအံၤ ယံာ်တ့ၢ်မးလံ 73 နံၣ်လံ. ဒ်ပကီၢ်ခိၣ်စီၤဘီကၠ့ပာ်လီၤကျဲသနူအသိးဒီး လၢတၢ်ပၢၢ်ဆၢကမၤနၢၤတၢ်အဂီၢ် အနီၢ်ကစၢ်ဟ့ၣ်လီၤတ့ၢ်အသးသမူ စူးကွံာ်ညိကွံာ်နီၢ်ကစၢ်အတၢ်ဘၣ်ဘျုးလၢာ်လၢာ်ဆ့ဆ့အသိး ပကညီကလုာ်ခိၣ်နၢ်သိၣ်ဒိၣ်ထံဖိကီၢ်ဖိကမျၢၢ်အါဒံအါဂၤလၢအကထိအကလးသ့ၣ်တဖၣ်စ့ၢ်ကီး ဟ့ၣ်လီၤတ့ၢ်လံအသးသမူလၢ ကညီကလုာ်ဒီးထံဖိကီၢ်ဖိကမျၢၢ်အတၢ်ထူၣ်ဖျဲးအဂီၢ်န့ၣ်လီၤ. အဝဲသ့ၣ်တဖၣ်ခဲလၢာ်မ့ၢ်ဒၣ်မၤထူရၤတဖၣ်လၢ ကဘၣ်တၢ်သ့ၣ်နီၣ်ဒီးဟံးန့ၢ်တၢ်မၤလိလၢအဝဲသ့ၣ်အအိၣ်ဝံၤ ဒုးကဲထီၣ်တၢ်ဂံၢ်တၢ်ဘါလၢပဂီၢ်ဒီး ပကဂုာ်ကျဲးစၢးဆူညါဒ်သိး ပကမၤလၢမၤပှဲၤထီၣ်ပပှၤကလုာ်အတၢ်မိၣ်န့ၢ်သးလီအဂီၢ်န့ၣ်လီၤ. အနံၣ်အနံၣ်ပဝဲလၢအအိၣ်မူဒံးသ့ၣ်တဖၣ်အဂီၢ် ကညီအတၢ်ပၢၢ်ဆၢအတၢ်လဲၤကျဲအံၤ တကတၢၢ်ဒံးဘၣ်အဃိ ဒ်မၤထူရၤသ့ၣ်တဖၣ်မုၢ်လၢ်ဝဲအသိးဒီး ဟ့ၣ်လီၤတ့ၢ်အသးသမူလံအဃိ ပဝဲခဲလၢာ် ပကဘၣ်ဂဲၤလိာ်ဆူညါဒီး လၢတၢ်ကမၤလၢမၤပှဲၤထီၣ်မၤထူရၤသ့ၣ်တဖၣ်အတၢ်မုၢ်လၢ်ကွၢ်စိအဂီၢ်န့ၣ်လီၤ. ခိၣ်နၢ်သိၣ်ဒိၣ်ဒီးထံဖိကီၢ်ဖိခဲလၢာ်သ့ၣ်ဧၢ, ပဝဲကိးဂၤစုာ်စုာ်ပအိၣ်ဒီးပမူဒါတၢ်ဖံးတၢ်မၤလၢအသ့ၣ်ညါဒၣ်ဝဲအသိး ဒ်ခိၣ်နၢ်လၢထးတဖၣ်အတၢ်ဟံးစုနဲၣ်ကျဲ တၢ်တီခိၣ်ရိၣ်မဲအသိး တၢ်ကဒိကနၣ်လူၤပိာ်မၤထွဲ ဆၢထၢၣ်ဂၢၢ်ကျၢၤဒ်တၢ်ကရၢကရိတၢ်ဖံးတၢ်မၤအကျဲသနူအသိးဒီး တကတီၢ်ဃီ ဒ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တၢ်သိၣ်တၢ်သီတၢ်ဘျၢသ့ၣ်တဖၣ် ဒ်သိးတၢ်ကလူၤပိာ်ထွဲမၤထွဲတုၤလီၤတီၤလီၤအဂီၢ်န့ၣ် မ့ၢ်တၢ်ဟ့ၣ်ပလီၢ်ဒုးသ့ၣ်ညါကဒီးန့ၣ်လီၤ. လၢခံကတၢၢ် ကညီဖီၣ်စုကဝဲၤတၢ်ပၢၢ်ဆၢ အတၢ်လဲၤခီဖျိ 73 နံၣ်အတီၢ်ပူၤ တၢ်မၤလၤပှၤကညီမၤထူရၤမုၢ်နံၤပှဲၤထီၣ် 72 ဝီတဝီသ့ဒ်န့ၣ် ခီဖျိလၢ ပမိၢ်ပၢ်ပထံဖိကီၢ်ဖိကမျၢၢ်တဖၣ် တူၢ်လိာ်ဆီၣ်ထွဲပတၢ်ပၢၢ်ဆၢအံၤအဃိ ပဝဲပှၤမၤတၢ်ပၢၢ်ဆၢခိၣ်နၢ်တဖၣ်ဒီး အလီၢ်အိၣ်လၢပကဘၣ်ဟးဆှဲးကွံာ် တၢ်မၤလၢအထီဒါက့ၤထံဖိကီၢ်ဖိကမျၢၢ် လူထုဆန့်ကျင်ရေး တၢ်မၤတဖၣ်ခဲလၢာ်ခဲဆ့န့ၣ်လီၤ. မ်ပဝဲခဲလၢာ်ကဟ့ၣ်လီၤသကိး ကဟ့ၣ်ထီၣ်သကိးတၢ်သ့ၣ်နီၣ်ထီၣ် တၢ်စံးဘျုးစံးဖှိၣ် တၢ်ယီၢ်ပာ်ကဲဆူခိၣ်နၢ်သိၣ်ဒူ ထံဖိကီၢ်ဖိ မၤထူရၤသ့ၣ်တဖၣ်အိၣ်ဝံၤ မ်ပကအိၣ်မူဆၢထၢၣ်ဂၢၢ်ကျၢၤလၢတၢ်အဲၣ်တၢ်ကွံတၢ်မုာ်တၢ်ခုၣ် တၢ်ဃူတၢ်ဖိးတၢ်ပာ်သးကျၢၤမုဆူလၢ တၢ်လဲၤဃီၤဆူညါလၢတၢ်ပၢၢ်ဆၢအဂီၢ်ဒီး ဆၢဂ့ၤဆၢဝါဘၣ်ကညီဖိကိးဂၤဒဲးခီဖျိလၢ လံာ်ဟ့ၣ်ယုၢ်န့ၣ်လီၤ. တီတီ ဒူဒူ ဃူဃူဆူတၢ်မၤနၢၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးမုၢ်ဒိၣ်ဝဲၤလီၢ်ခိၣ်သ့ၣ် ကီၢ်သူလ့ၤ.